ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်, တဟါညါအံၤအိၣ်ဒီးတၢ်ကစီၣ်တခါဟံးန့ၢ်ဝဲဒၣ်လၢ Irrawaddy အဝဲဒၣ်အတၢ်ကစီၣ် အဝဲကွဲးလီၤဝဲတၢ်ကစီၣ်ခိၣ်တီတထီဘၣ် တဲဝဲဒၣ် ပယီၤသုးထီၣ်ဒုးကျားဖြန့် ပနံာ်သူကျဲ သံယဲၢ်ဂၤ ပၣ်ဃုာ်ဒီးခိၣ်ဖၢၣ်ဘီအပှၤ, အခီပညီပၣ်ဃုာ်ဒီး DKBA အပှၤ ပယီၤသုး တဲဝဲဒၣ်ထီၣ်ဒုးဝဲဒၣ် ပနံာ်သူအကျဲ, ကျဲလၢအကဲဝဲဒၣ်တၢ်မၤလဲၤမၤကၤလၢတကဆှီဘၣ် ယကန့ၣ်သုန့ၣ်, အဝဲသူဝဲဒၣ် drone လီၤဂာ်ဘၣ်ယၤလၢတၢ်ကစီၣ်ပူၤန့ၣ် ဘၣ်သံဝဲဒၣ်ပှၤယဲၢ်ဂၤ, ပှၤယဲၢ်ဂၤအကျါန့ၣ်ဒီး ပၣ်ဒီး DKBA အသုးခံဂၤကဒီး, တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲလါ February 25 သီ 2026 ဖဲတၢ်တနံၤညါအံၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ယိၤပယီၤကီၢ်ဆၢ ကညီကီၢ်စဲၣ် ရၤမတံကီၢ်ဆၣ်အပူၤ ကျားဖြန့် တၢ်လံၣ်အီၣ်လီအီၣ်ကျိၣ်စ့တၢ်လီၢ်သ့ၣ်တဖၣ်အဂီၢ် တၢ်ဆှၢထီၣ်ဆှၢလီၤဝဲပှၤကညီ ဒီးတၢ်ဖိတၢ်လံၤအကျိၤအကျဲ လၢကျဲအသူတၢ်လီၢ်တတီၤန့ၣ် ဖဲမဟါတနံၤ ပယီၤသုးတဖၣ်ထီၣ်ဒုးအီၤဒီး drone အဃိ ပှၤသံဝဲယဲၢ်ဂၤ ပၣ်ဃုာ်ဒီးခိၣ်ဖၢၣ်ဘီ DKBA သုးခံဂၤ ဒီးပှၤဘၣ်ဒိဝဲနွံဂၤအဂ့ၢ်န့ၣ် သ့ၣ်ညါဘၣ်လၢပှၤလီၢ်ကဝီၤဖိအအိၣ်န့ၣ်လီၤ. သ့ၣ်ညါက့ဘၣ်မးဒီး အဝဲ မုၢ်ကျိၤဝဲၤကွာ်တခါအံၤ တၢ်အဝဲအအိၣ်အတီၤအါတလၢလၢကဲဆီ ခဲခါအံၤခီန့ၣ်ဒီး တၢ်ဘံဘူတၢ်ဖ့ၣ်ဆၢအဆၢကတီၢ်ခါ အဃိသတးန့ၣ်ဒီး လ့လၢာ် လ့လၢာ်ဖးမုၢ်ယၤ တၢ်န့ၣ်သူဝဲဒၣ်လၢ ဆှၢထီၣ်ဆှၢလီၤတၢ်လၢပကတဲန့ၣ်မးကီၢ်ဆၢဒီး ကျားဖြန့်သ့ၣ်တဖၣ်အတၢ်လီၢ်မး သူထီၣ်သူလီၤဝဲဒၣ်ကျဲတဘိန့ၣ် အဃိသတးဒီးန့ၣ်ဒီး ဘၣ်ဝဲဒၣ်လၢပယီၤအ drone ဟဲယူၤအသး ပကၢလီၤဝဲဒၣ်သးဖဲန့ၣ်ဒီး ဘၣ်သံဝဲဒၣ်ပှၤယဲၢ်ဂၤန့ၣ် တဲဝဲဒၣ်ဘၣ်ဒိပှၤနွံဂၤ ဝံၤဘျီန့ၣ်ဒီး ကွဲးဝဲဒၣ် ကျဲသူလၢအအိၣ်ဖဲရၤမတံဖလူဒီးကၠီၤခဲးဟီၣ်ကဝီၤ ပှၢ်ကျါတၢ်လီၢ်အံၤန့ၣ် ဖဲမဟါတနံၤ တၢ်လီၢ်လၢအဘူးဒီးလ့က့ၣ်ကီး ယ့ၤသ့ၣ်ကိ တၢ်လီၢ်ဖဲယဲၢ်ကိတၢ်လီၢ်န့ၣ် ကဘၣ်ဖဲမဟါတနံၤ 11 နၣ်ရံၣ်တခီ ကတီၢ်န့ၣ် ခီဖျိကါဟးဂီၤအဃိ ပှၤဒိးကါတဖၣ်စံၣ်လီၤဒီးဆီၣ်သကိးဝဲကါ လၢဟီၣ်ခိၣ်လိၤအဆၢကတီၢ် ဘၣ်တၢ်ခးအီၤန့ၣ်လီၤ. ကါလၢအတီထီၣ်တီလီၤ ပနံာ်သူဧါ ယဆိကမိၣ်သး လၢ ကမၤဝဲဒၣ် ကမၤအီၣ်စ့မး လၢတရူးအကျားဖြန့်တၢ်လီၢ်ဒီးထံဆၢကီၢ်ဆၢန့ၣ် စံၣ်လီၤစံၣ်လီၤဝဲဒၣ်အခါန့ၣ်ဒီး တဲဝဲအကါန့ၣ်ဟးဂီၤဒီး ကဘၣ်ဝဲဒၣ်ဖဲမဟါတနံၤ 11 နၣ်ရံၣ် ကါဟးဂီၤဒီး ပှၤစံၣ်လီၤဆီၣ်ဝဲကါန့ၣ် ပှၤစံၣ်လီၤဆီၣ်ကါဒီး ဘၣ်ဝဲဒၣ်လၢပယီၤအ drone ဟဲန့ၣ် ကကါန့ၣ်မးနီၤ အတၢ်န့ၣ် ယဆိကမိၣ်သးကလဲၤသးကါန့ၣ်လီၤ တၢ်ကစီၣ်န့ၣ် ဝံၤလီၤန့ၣ်ဒီးကွဲးဝဲဒၣ် လ့က့ၣ်ကီးလီၢ်ကဝီၤဖိတဂၤစံးဝဲ, တၢ်လီၢ်အဝဲန့ၣ် နမ့ၢ်ဘၣ်ကွၢ်စိဃီၤအီၤလၢလ့က့ၣ်ကီး စွ့ဒီကိတကပၤန့ၣ် နကွၢ်အီၤဖျါလီၤ. ဖဲမဟါတနံၤန့ၣ် ကမျၢၢ်အသိလ့ၣ်တခိၣ် ဖဲအလဲၤတၢ်အခါဟးဂီၤဝဲအဃိ DKBA အကါလၢအတီၣ်ဝဲပှၤသုးဖိတခိၣ် ဟဲတုၤဒီးဆီၣ်စၢၤဝဲကါ လၢအဟးဂီၤတခိၣ်အခါ drone ဟဲယူၤလီၤဒီးခးအီၤန့ၣ်လီၤ. အဝဲန့ၣ်တၢ် ဟူးပံ ကျၢၤတၢ်နီတမံၤဘၣ် DKBA တကပၤ အိၣ်ဒၣ်တၢ်လၢတၢ်သးကဆှီဒီး ကလဲၤဆီၣ်စၢၤဝဲကါလီၤ. လဲၤဆီၣ်စၢၤဝဲကါဒီး ဝဲခးလီၤတၢ်ဒီးဘၣ်ဒီးဝဲအသုးဝဲသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ကွဲးဝဲဒၣ်ဖဲတၢ်ခးတဘျီအံၤန့ၣ် DKBA အသုးတဂၤ, သုးယဲၢ်ခိၣ်တဂၤ, ဒီးကမျၢၢ်သၢဂၤ အတၢ်မၤဝံၤဝဲတဘျီဃီ ဖဲတၢ်ကဲထီၣ်သးအလီၢ်, ဒီးပှၤကမျၢၢ်ဖိဘၣ်ဒိဝဲနွံဂၤအဂ့ၢ် DKBA တကပၤစံးဝဲန့ၣ်လီၤ. DKBA န့ၣ် သုးခိၣ်တဂၤ သုးယဲၢ်ခိၣ်တဂၤ တဲဝဲဒၣ် သံဝဲဒၣ်လၢတၢ်ကဲထီၣ်သးအလီၢ်, ဒီးပှၤကမျၢၢ်န့ၣ်သံဃုာ်ဝဲဒၣ်ဖဲန့ၣ်သၢဂၤစ့ၢ်ကီး, အဝဲန့ၣ်ဒီးလၢ DKBA တကပၤပာ်ဖျါဝဲဒၣ်, ကွဲးဝဲဒၣ်ဆူမဲာ်ညါ, ဖလူသဝီလၢအအိၣ်စီၤစုၤဒီးရၤမတံကအိၣ်အမံၤလၢ် 10 အံၤန့ၣ်, ဖဲအပူၤကွံာ်တနံၣ်လါအီးကထိဘၢၣ်အပူၤန့ၣ်, တၢ်ဒုးကဲထီၣ်အသးခဲအံၤခဲအံၤအဃိ, ကျဲလၢအမ့ၢ်ရၤမတံ ဝီၤလ့ၤကျဲမုၢ်ခိၣ်တကပၤ တၢ်သူအီၤလၢ တၢ်လဲၤတၢ်က့ၤတသ့ဘၣ်အဃိ, လၢတၢ်အိၣ်သးအဖီခိၣ်န့ၣ် တရူးကၠါဖၠးတဖၣ် သူဝဲကျဲ လၢအမ့ၢ်ရၤမတံဖလူ ကၠီခဲးကျဲအံၤ, ဒ်အမ့ၢ်ကျဲလၢအရ့ဒိၣ်တဘိ, လၢအဝဲသ့ၣ်တၢ်ဆှၢထီၣ်ဆှၢလီၤအဂီၢ်န့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်ကျဲလၢဖဲဘၣ်တၢ်ပံးဝဲဒၣ်အခါန့ၣ် တရူးသ့ၣ်တဖၣ်သနာ်က့တၢ်အိၣ်အါ မ့ၢ်အိၣ်လၢ တၢ်လီၢ်ဖဲလဲၣ်တီၤလဲၣ်သ့ၣ်ညါဘၣ် တၢ်လီၢ်အါတလၢနီၤ. အဃိသတးဒီးန့ၣ်ဒီး အသူဝဲ ဖဲပှၤပံးကျဲအခါန့ၣ် အသူဝဲသူဝဲဒၣ်ဒီး တကနၣ်တၢ်ဘၣ်သုနီၤ ယဆိကမိၣ်သး. ဝံၤဘျီန့ၣ် ကွဲးဝဲဒၣ် တဲဝဲမဲာ်တီၤတလ့လီၢ်ကဝီၤဖိတဂၤစံးဝဲ ကျဲအဝဲအံၤန့ၣ် မ့ၢ်ကျဲတဘိလၢအအိၣ်လၢ DKBA အဟီၣ်ကဝီၤပူၤ ဒီးတရူးတဖၣ်သူဝဲ လၢတၢ်ဆှၢထီၣ်ဆှၢလီၤတၢ်ဆူတရူး site အပူၤ, ဒ်အမ့ၢ်တၢ်ဆှၢဝဲတရူးဖိတဖၣ်, တၢ်ဖိတၢ်လံၤတဖၣ်, ပှၤမၤတၢ်ဖိတဖၣ်, တၢ်မူၤတၢ်ဘှီးတဖၣ်, ဃဲသဲတဖၣ်, ဒီးပမ့ၢ်ဘၣ်တဲပျီပျီန့ၣ် တၢ်လၢအမ့ၢ်တၢ်တဖၣ် ဘၣ်, တၢ်လၢအတမ့ၢ်တၢ်တဖၣ်ဘၣ်တၢ်ဆှၢအီၤခဲလၢာ်လီၤမၢ်. ပှၤကမျၢၢ်လၢအသံတဖၣ်နာ်က့ ပၣ်ဃုာ်ဒီးပှၤလၢအမၤကၤအီၣ်ပှၤကညီ, ဆှၢထီၣ်ဆှၢလီၤပှၤကညီတဖၣ် ဖဲအဝဲသ့ၣ်လဲၤဆှၢပှၤဝံၤ ဟဲက့ၤလၢကျဲအခါန့ၣ်လီၤန့ၣ် အဝဲစံးဝဲလီၤ. ဒီးအခီပညီန့ၣ် ပှၤလၢအပာ်ဖျါထီၣ်တၢ်တဂၤန့ၣ် ဘၣ်ဒီးကသ့ၣ်ညါတၢ်အိၣ်သးမူနီၢ်က့လီၤ. တဲဝဲဒၣ်ပှၤလၢအသံလၢအကါဟးဂီၤသ့ၣ်တဖၣ်အကျါန့ၣ်ဒီး တဲဝဲမ့ၢ်ပှၤလၢ အလဲၤဆှၢထီၣ်ဆှၢလီၤ တၢ်ဖိတၢ်လံၤဒ်သိးဒီးမုၢ်ကီးတဲဝဲဒၣ်နသုန့ၣ်, မ့ၢ်လဲၤဆှၢဃဲသဲဧါ, မ့ၢ်လဲၤဆှၢကသံၣ်မူၤဘှီးဧါ, မ့ၢ်လဲၤဆှၢတရူးဧါ, မ့ၢ်လဲၤဆှၢမတၤလဲၣ် ဟဲက့ၤလၢကျဲဒီးအကါဟးဂီၤ အဃိသတးဒီးန့ၣ်ဒီး လၢ DKBA သုးဃီ ကမ့ၢ်ဟးဆှၣ်တၢ်သု တၢ် DKBA အဟီၣ်ကဝီၤ အသူဝဲဟးထီၣ်အလီၤဘၣ်ဘၣ်လီၤ. လၢယလဲၤဟ့ၣ်တၢ်မၤစၢၤလၢညါနာ်က့ အသူဝဲဆှၢထီၣ်ဆှၢလီၤပှၤက့ၤ, ဟဲက့ၤထံၣ်အကျဲကါဟးဂီၤ ဆီၣ်စၢၤဝဲဒၣ်ဒီး ပယီၤခးဝဲဒၣ်ဒီး drone ဒီးဝံၤဝဲဒၣ်ဖဲန့ၣ် ဝံၤဘျီန့ၣ်ဒီး ကွဲးဝဲကစၢၢ်ခိၣ်ကျဲအဝဲအံၤန့ၣ် မ့ၢ်ကျဲလၢအလဲၤလီၤဆဲးဝဲလၢရၤမတံတကပၤ တၢ်လီၢ် လၢအဘူးဒီးမဲကနဲ ဒီးကၠီၤခဲးတၢ်လီၢ် ဖဲသဲဖၠူထံကျိတၢ်သမံသမိးအလီၢ် ဒီးနုာ်လီၤဝဲဆူဖလူဟီၣ်ကဝီၤတကပၤ, ဒီးမ့ၢ်ကျဲလၢပယီၤသုးလၢရၤမတံတကပၤဒီး DKBA လၢကၠီၤခဲးတကပၤ ပၢဘၣ်ဝဲ အန့ၣ်အလီၢ်ကဝီၤတဖၣ်န့ၣ်စံးဝဲလီၤ. မ့ၢ်ကျဲတဘိလၢပယီၤ ဒီး DKBA ပၢဘၣ်ဝဲတဲဝဲဒၣ်ကကန့ၣ်, ဝံၤဘျီန့ၣ်ဒီးလၢအကတၢၢ်န့ၣ် အဝဲကွဲးက့ၤဝဲဒၣ်ကကအံၤ တဲဝဲဒၣ်သုးခိၣ်စီၤသရီထူစံးဝဲ လၢအဝဲတကပၤန့ၣ် ပပံးဃာ်အီၤလီၤ. အဝဲသ့ၣ်အခီပညီပယီၤသုးမ့ၢ်နီၤ ပယီၤသုးတကပၤနာ်က့ ဒီးပံးဃာ်ဝဲလီၤ. အဝဲသ့ၣ်ဟုၣ်လဲၤဝဲအဃိ တၢ်ကဲထီၣ်အသးဒ်အံၤလီၤ. လဲၤဝံသးစူၤ တုၤလၢတၢ်ကဲထီၣ်အသးတဘျီ မတၤမးတဟံးလၢာ်မူဒါဘၣ်, လဲၤမ့ၢ်ဘူၣ်ဒီးလဲၤသၢ နာ်က့ဒုး တၢ်ဘၣ်ယိၣ်အိၣ်လီၤန့ၣ် အဝဲစံးဘၣ် အ့ၣ်ယဝတံၤတၢ်ကစီၣ်န့ၣ်လီၤ. အဝဲန့ၣ် သုးခိၣ်သရီထူပာ်ဖျါက့ၤဝဲ အနီၢ်ကီၢ်န့ၣ် တဲဝဲဒၣ်လၢ DKBA ဒီးပံး ပယီၤဒီးပံးကျဲဝဲန့ၣ် ပှၤလ့ထီၣ် နီၢ်ကီၢ်န့ၣ်ဒုး ပှၤတအဲၣ်လ့ထီၣ်လ့လၢၤဘၣ်မး, ဘၣ်ဆၣ်သနာ်က့ဒီး နမ့ၢ်လ့ထီၣ်လ့လၢၤန့ၣ်ဒုး တၢ်မ့ၢ်ကဲထီၣ်သးတမံၤမံၤဒီး နကစၢ်ဘၣ်တူၢ်လီၤ. တၢ်ဘၣ်ယိၣ်ဒုးအိၣ်ကကန့ၣ်မး, အဃိန့ၣ်ဒီး တၢ်ကွၢ်စး သံတသံလီၤလၢ DKBA အသုးကတဒူၣ်အစ့ကျၢတၢ်နီတမံၤဘၣ်ဝဲန့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်သး ယထံၣ်လၢ KIC သနာ်က့ ယထံၣ်ကွဲးလီၤဃာ်ဝဲဒၣ်လၢပယီၤကျိာ်က့ၤ ဘၣ်ဃးဒီးတၢ်ကစီၣ်တခါအံၤ ယၤဒီး အဝဲန့ၣ်ဘၣ်ပလီၢ်သူၣ်ပလီၢ်သး လၢကျဲတဘိန့ၣ် ခဲခါအံၤ ဆိကမိၣ်သးတၢ်ဖ့ၣ်ဆၢထီၣ်ဒုးဘၣ်ဒီးလ့လၢ တညီဘၣ်သ့ၣ်သ့ၣ်ဧါ သ့ၣ်ညါက့ဘၣ်နီၤ ယတလဲၤလၢၤဘၣ်ဖးယံာ်လံဖဲန့ၣ်န့ၣ်, အဃိသတးဒီးန့ၣ်ဒီး ပဆၢမုၢ်လၢ်လၢ အဝဲတၢ်သုတမၤသးဒ်ရ့မးနီၤ. ယၤဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအကဲထီၣ်သးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.